ဂီၤလၢအဂ့ၤ, ဂီၤလၢအဂ့ၤ ပုၢ်ဖိဝဲၢ်ဖိတံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါ ယအိၣ်ဒီး video clip တခါ, အနီၢ်ကီၢ် video clip တခါအံၤန့ၣ် ယထံၣ်ပှၤ share လီၤဝဲဒၣ် ကအိၣ်ဖးယံာ်လံ ကအိၣ်တလါလံဧါ, မ့ၢ်တလါမ့ၢ်တအိၣ်ဘၣ်တဘျုးသီလံမး, ဘၣ်ဃးဒီးပှၤပိာ်မုၣ်ပှၤပိာ်ခွါခံဂၤ အဝဲ ဆ့လီၤဝဲဒၣ်အသးလၢတၢ်လီၢ်တတီၤမး, ဒီးယဆိကမိၣ်သးခံဂၤန့ၣ်ဒုးသး တထံၣ်တသ့လၢၤဘၣ်သးဒီးခဲနီၢ်ကီၢ်ကံဘၣ် အဃိသတးဒီးန့ၣ်ဒီး အဝဲတၢ်လၢ Facebook အခဲအံၤဒုးတၢ်လိၣ်တဲဘၣ်, တဂၤဂၤလၢဆွံလီၤဝဲဒၣ်အဂီၤလၢအဒိၣ်တၢ်ဂ့ၤကတၢၢ်က့လီၤ. အဃိန့ၣ်ဒီးမ့ၢ်တၢ်ပိာ်မုၣ်တဂၤမ့ၢ်လဲၤမၤဝဲဒၣ်ပိာ်ပာ်ယလဲၣ်သ့ၣ်ညါဘၣ် ပှၤလဲၤဃ့ထံၣ်လိာ်သးဒီးတၢ်ပိာ်ခွါဂၤဘျီ, တၢ်ပိာ်ခွါတဂၤဖုးသံပျီၢ်ဂီၤ အိးထီၣ်ခိၣ်အိးထီၣ်လၢ်တဘျုးကဒါဒီး အဃိသတးဒီးန့ၣ်ဒီး ပကလဲၤကွၢ်ပၠးကွၢ်ထံၣ်မ့ၢ်တၢ်အိၣ်သးမၤသးကကလဲၣ်နီၤ. မ့မ့ၢ်လၢအဝဲ အတၢ်ကွဲးအခိၣ်တီန့ၣ် ဒုးတဲဝဲဒၣ်လၢ ไม่ตรงปกอย่างแรง หนุ่มช็อก เจอสาวตัวจริงที่คุยผ่านแอป တဲဝဲဒၣ် ไม่ตรงปก န့ၣ် အခီပညီအတလိၤလီၤအသးဒီးအဝဲတၢ်အိၣ်သးဘၣ်. အခီပညီန့ၣ်ဒုးတၢ်အတၢ်အိၣ်သးန့ၣ်ဒီး တၢ်ပိာ်မုၣ်တဂၤဒီးကဆွံလီၤဝဲဒၣ်အဂီၤလၢ social media ပူၤလၢအဒိၣ်တၢ်ဂ့ၤအသိး, တုၤမ့ၢ်လၢထံၣ်ဘၣ်ဝဲဒၣ်လၢမိၢ်ပှၢ်ဘျီပှၤအတၢ်ပိာ်ခွါဖုးဘၣ်ညီအသး, တဲဝဲဒၣ်တလိၤလီၤသးဒီးတၢ်ဂီၤလၢပတဲသကိးတၢ်လၢ app အပူၤဘၣ်, တဲဝဲဒၣ်ကကန့ၣ်, တၢ်မၤတဘၣ်ဘၣ် တၢ်ဆၢကတီၢ်ခါဒၣ်ပှၤသူ app ကိးဂၤဒဲးလီၤ ပှၤတဂၤဧၢ, ဒ်သိးဒီး ကဖျါဂ့ၤဖျါဝါလၢ social media အပူၤ ကဲပကလဲၤကွၢ်ကွၢ်ထံၣ် အသုဝဲဖဲထံၣ်လိာ်သးအဆၢကတီၢ်ခါ မနုၤကဲထီၣ်အသးလဲၣ်. တၢ်ပိာ်မုၣ်တဂၤန့ၣ် အမံၤလၢ မိုင်း မး တဲဝဲဒၣ် ယၤလီၤ မိုင်း လီၤ တဲဝဲဒၣ် မိုင်း နီၢ်ကီၢ်ကၢ်ဒီတဂၤတဲဝဲ ผมว่าคงทักผิดคนแล้วล่ะครับ တၢ်ပိာ်ခွါတဲအီၤ မ့ၢ်ဘၣ်တဲဝဲ, အဝဲ ဘၣ်ဒီးနဟဲစံးပှၤကမၣ်လံ တမ့ၢ်ယၤဘၣ်တဲဝဲဒၣ်. တၢ်ပိာ်မုၣ်တဂၤ တၢ်အသ့ၣ်ညါဝဲဒၣ်တၢ်ပိာ်ခွါတဂၤမံၤလီၤ တၢ်တဲသကိးတၢ်လၢအဝဲ application အပူၤန့ၣ် တၢ်ပိာ်ခွါမံၤလၢတိၣ် တဲဝဲတိၣ်ဧၢ ယၤလီၤ မိုင်း ယၤဒီတဂၤညါတဲဝဲ. ไมค์ทำไมนะ ที่คุยกันในเฟซอะนะ အဝဲဒၣ်တဲဝဲ မိုင်း တဂၤဃီလၢပတဲတၢ်လၢ Facebook ပူၤန့ၣ်လီၤ တဲဝဲဒၣ် တၢ်ပိာ်ခွါတၢ်စံးကဒါကီးကန့ၣ်မး. ใช่ไง ก็เรานัดเจอกันวันนี้ จะไปกิน ဒီးမ့ၢ်ဒီးတဲဝဲဒၣ် ဒီးယၤန့ၣ်သု တဲဝဲမ့ၢ်လီၤ ပတဲသကိးတၢ်လၢ Facebook ပူၤဒီးပဆဲးလီၤသး ပကလဲၤအီၣ်မ့ၤတမ့ၢ်ယၤ တနံၤညါအံၤ တဲဝဲဒၣ်ကန့ၣ်မး. ပကလဲၤကွၢ်တၢ်ဂီၤမူက့ၤ. ทำไมไมค์ในรูปโปรไฟล์กับตัวจริงทำไมมันไม่เหมือนกันเลยอะ ဒီးတဲဝဲဒၣ်ဒီး ယကွၢ်နၤလၢ Facebook ပူၤဒီး နဂ့ၤသံဝါသံဒီး ယတိၢ်နကစၢ်ဒီး မ့ၢ်အဘၣ်လီၤဂာ်လိာ်သးလဲၣ် တဲဝဲ. ทำไมทำอย่างนี้อะ ทำไมต้องพูดอย่างนี้อะ တၢ်ပိာ်ခွါလၢတဲအီၤဒီး နမၤသးကအံၤမးလဲၣ်. တၢ်ပိာ်မုၣ်တဂၤဒီး တၢ်တဲဆၢကဒါက့ၤ ဒီးနတဲတၢ်ကကအံၤဘၣ်မတၤဒုလဲၣ် တဲဝဲ. พูดอะไรอะ ก็พูดเรื่องจริงอะ ก็ในรูปอะ หุ่นก็ดีค่ะ တဲဝဲဒၣ်ဒီး တဲမတၤဒုလီၤ တဲဝဲဒီး သးတဲဝဲတၢ်မ့ၢ်တၢ်တီန့ၣ် လၢတၢ်ဂီၤပူၤဒီး သးထံၣ်နၤလၢ Facebook ပူၤဒီး န body ဒီးဂ့ၤ တဲဝဲဒၣ်, နညၣ်ဒီးဝါက့ၤ တဲဝဲ. ขาวก็ขาว สวยก็สวย ดูตัวจริงดิ နဒိၣ်တၢ်ဂ့ၤမူးမူးနီၢ်နီၢ်လီၤ ယထံၣ်နၤလၢ Facebook ပူၤန့ၣ် တဲဝဲ. อ้วนก็อ้วน ดำก็ดำอะ ในเฟซแต่งแค่นี้ တဲဝဲဒၣ် တိၢ်လၢနကစၢ်ထံၣ်သ့ၣ်တၢ် နဘီၣ်ပၠးနသူပၠး တဲဝဲ. တၢ်ပိာ်မုၣ်တဂၤတဲဝဲဒၣ်ဒီး သးဘှီဘၣ်ထီၣ်တစဲးဖိလီၤ သးတၢ်ဂီၤလၢ Facebook ပူၤန့ၣ် တဲဝဲ. นิดเดียวเอง นิดเดียวบ้าอะไรอะ ไมค์ ไม่ နဘှီဘၣ်ထီၣ်တစဲးဖိ နခံန့ၣ် တဲဝဲဒၣ်. ไม่นิดหรอก อย่างเงี้ยเยอะแยะเลยอะ တမ့ၢ်နဘှီဘၣ်တစဲးဘၣ် တဲဝဲ တၢ်န့ၣ် နဘှီဘၣ်ဒီဒူၣ်ညါ တဲဝဲဒၣ်. ต้องพูดอย่างนี้เสียความมั่นใจหมด တၢ်ပိာ်မုၣ်တဂၤတဲဝဲ အနၢ် တဲဝဲဒၣ်တိၢ် နတဲတၢ်ခါထံၣ်ပှၤ တဲဝဲဒၣ်သး ဆဲးက့ၤသးသးတဘၣ်လၢၤဒီး แล้วหลอกกันทำไมเนี่ย ทำไมไม่เอารูปจริงลงโปรไฟล์ တၢ်ပိာ်ခွါတဂၤတဲဝဲဒၣ်ဒီး နဘၣ်လံၣ်လီၤသးဘၣ်မတၤဒုလဲၣ်. အဝဲဆွံလီၤနကစၢ်ဂီၤနီၢ်ကီၢ်ကၢ်န့ၣ်သု လၢ Facebook ပူၤန့ၣ်. ต้องยังเอารูปตัวเองจริงๆลงเลย သးဝဲသးတဲတၢ်တနၤန့ၣ် သးမၤသးနီၢ်ကစၢ်ဂီၤလီၤ တဲဝဲဒၣ် တၢ်ပိာ်ခွါတဂၤတဲတၢ်ပိာ်မုၣ်န့ၣ်မး. ก็รูปตัวเองจริงๆ แต่แบบต่างกันแค่นิดเดียวเอง တၢ်ပိာ်မုၣ်တဂၤတဲဝဲဒီးသးကစၢ်ဂီၤ တဲဝဲဒၣ်သးဖိးလီၤသးကစၢ်ဂီၤလီၤ တၢ်မ့ၢ်တၢ်ကကွၢ်လီၤသးဒိၣ်ခိၣ်ဒိၣ်ဆံးလီၤမး တဲဝဲ. โอ้ นิดเดียวไหน จองตั๋วหรือยัง တၢ်ပိာ်ခွါတဂၤတဲဝဲဒၣ် အတစဲးဖိကကလဲၣ် တဲဝဲဒၣ်. ဝဲတၢ်ပိာ်ခွါတဂၤအဲၣ်နီတစဲးဘၣ်. จองตั๋วอะไร အဝဲတၢ်ပိာ်မုၣ်ဂၤစံးကဒါက့ၤအီၤဒီး နလဲၤပှ့ၤအ ticket လံဧါ. တၢ်ပိာ်ခွါလၢတဲ မတၤဒုထံက့ၣ်လီၤ, ဒီးတၢ်ဂီၤမူထံက့ၣ်န့ၣ်မး တဲဝဲ ပကလဲၤကွၢ်တၢ်ဂီၤမူတမ့ၢ်ယၤ, ပသ့ၣ်လီၤပသးန့ၣ် ไง จองก่อนบ่าย 3 นะ တဲဝဲဒၣ် ပကဘၣ်လဲၤပှ့ၤထံက့ၣ်တချုးလၢမုၢ်ဃ့ၢ်လီၤ 3 နၣ်ရံၣ်ဒံးဘၣ်အီၤ. เดี๋ยวต้องรีบกลับอะ 6 โมง เดี๋ยวแม่ว่า တဲဝဲဒၣ်သးဘၣ်ကရီက့ၤဒ်အံၤ တဲဝဲ, တၢ်ပိာ်မုၣ်ဂၤမး, သးဘၣ်ကရီက့ၤတချုးလၢဟါခီလီၤ 6 နၣ်ရံၣ်ဒံးဘၣ် ခဲကီးသးမိၢ်တၢ်ကအ့န့သး กลัวแม่ด่ากลับบ้านไปเลยปะ တၢ်ပိာ်ခွါတဲ နမ့ၢ်ပျံၤနမိၢ်နက့ၤဂီၤခါအံၤန့ၣ် တဲဝဲ, လိၣ်လဲၤကွၢ်တၢ်မူနသးဘၣ်က့ၤကွၢ်ကၢ်ဃီ โอ้ ต้องอุตส่าห์มาแล้วเนี่ย เห็นไหมเนี่ย အဝဲတဲဝဲဒၣ်ဒီး ပဆဲးဃံထီၣ်ပသးတဘၢဘၢညါ ပကဟဲအိၣ်နၤလံဒီး တဲဝဲဒၣ် နတဲတၢ်ကဲန့ၣ်မးလဲၣ်. กลับได้ ไม่งั้นเดี๋ยวขับรถไปส่งก็ได้ปะ တၢ်ပိာ်ခွါလၢတဲဘၣ်နီတမံၤဘၣ် တဲဝဲ တလိၣ်လဲၤကွၢ်တၢ်မူဘၣ် နက့ၤမ့ၢ်တသ့ဘၣ်သးက့ၤဆှၢနၤသ့ တဲဝဲ. ไม่เอาสิ อุตส่าห์แต่งตัวมาแล้ว จะไปกินข้าวดูหนัง ไปกันเถอะ တဲဝဲဒၣ် သးကူသးကၤထီၣ် သးတီကဖဲတီကဖီတီကဖူၣ်ထီၣ်သးလံ ဒ်သိးဒီးသးကလဲၤကွၢ်တၢ်ဂီၤမူလီၤ ပလဲၤတခီ တဲဝဲ, မူထီၣ်ဝဲဒၣ်တၢ်ပိာ်ခွါလၢကဒါစု, သးတလဲၤဘၣ်, ဘၣ်မတၤဒ်လဲၣ် နဘၣ်မၤသးကၢ်အံၤ တဲဝဲ. ตลอดเวลาที่คุยกันมา โอ้โห ใช้รูปโปรไฟล์หลอก แต่งแอปตั้งเยอะแยะ တဲဝဲဒၣ် တၢ်ဆၢကတီၢ်ဖဲပတဲသကိးတၢ် သးတဲသကိးတၢ်ဒီးနၤန့ၣ်, တဲဝဲဒၣ်နတၢ်န့ၣ်ဒုး မုၢ်ယါန့ၣ်ဃီန့ၣ် နပျ့ၢ်ဘၣ်ပျ့ၢ်ဃံထီၣ်သးလဲၤလိာ်သးလၢအဝဲဒၣ် Facebook ပူၤန့ၣ်, แม่ก็หลอกให้ต้องโอนตังค์ให้ตลอดเลยอะ အပူၤကွံာ်ဒီးတဲဝဲဒၣ် နမၢသးဆှၢန့ၢ်နၤစ့လဲၣ်ကိၢ်ဒီး သးဝဲသးကျၢၤငါသးကွၢ်ဒီး ဒီးတထံၣ်ဂ့ၤခံထံၣ်ဂ့ၤ တၢ်လီၤမ့ၤတၢ်လီၤထံၣ်, နဃ့တဘၣ်သးဟ့ၣ် နဃ့တဆံသးဟ့ၣ် တဲဝဲဒၣ် နဃ့တပီၢ်သးဟ့ၣ် ก็เรื่องปกติของผู้หญิงหรือเปล่า အဝဲတဲဝဲဒၣ်ဒီး ပှၤပိာ်မုၣ်အ nature ဒီး ကန့ၣ်လီၤမ့ၢ်ယၤ, အခီပညီအဲၣ်ဒိးတဲတၢ်ပိာ်ခွါဂၤန့ၣ် ပိာ်မုၣ် nature လၢ ကဘၣ်ဘှီဂ့ၤထီၣ်တၢ်ဂီၤ ကဘၣ်မၤတၢ်ဂီၤမ့ၢ်ဂ့ၤ ကန့ၣ်မး มันไม่ปกติหรอก แล้วต้องโดนหลอกอย่างเงี้ยมันปกติเหรอ มาย รู้หรือเปล่า အတဲဝဲနတၢ်န့ၣ်ဒုးတမ့ၢ်တၢ်ဂ့ၢ်ယိယိလၢပှၤဘှီဘၣ်က့ၤလၢၤဘၣ် နတၢ်ခါန့ၣ် နတၢ်တဲဝဲ လါယူၤလၢတဘၢဘၢညါဒီး ပှၤတၢ်ပိာ်ခွါဂၤတူၢ်ဝဲတန့ၢ်လၢၤဘၣ် နဟၢဆံးလီၤလၢမဲာ်ထံဂီၢ် တၢ်နာ်သံ ที่ไหนถ้าหลอกก็จะมาหาทำไมล่ะ တၢ်ပိာ်ခွါ တၢ်ပိာ်မုၣ်တဂၤတဲဝဲဒၣ် သးပလံၣ်သးကလဲၣ် သးမ့ၢ်လံၣ်သးတဟဲအိၣ်နၤဘၣ် တဲဝဲဒၣ်, ခီဖျိလၢသးသူၣ်တီသးသးလိၤတနၤအဃိန့ၣ် သးဟဲလၢသးနီၢ်ကစၢ်လံနထံၣ်ဧါ โอ้ ก็แค่มาหา มาอยู่แถวนี้อะ รู้เปล่าว่าต้องขับรถมอเตอร์ไซค์มาจากตั้งฉะเชิงเทราอะ နဲဒၣ်နတၢ်နဟဲညီဝဲ တဲဝဲ နတၢ်နဒုးအိၣ်ဖဲအံၤဒီး လၢသးဝဲန့ၣ် သးအိၣ်လၢ ฉะเชิงเทรา ညါ, သးဟဲတလ့ၢ်ဝဲဒၣ်မီၢ်လီၤပူၤန့ၣ် ဟဲဟံးကျါဒုး ပှၤသးတီၤပာ်သးကဟဲထံၣ်ပှၤပိာ်မုၣ်ဒိၣ်တၢ်ဂ့ၤဒီး တဲဝဲ ก็นี่ไง เดี๋ยวกลัวเสียเที่ยว ไป ไปกินข้าวดีกว่า အအံၤလီၤ တဲဝဲဒၣ် နဟဲနထံၣ်လိာ်သးလၢသးလံ, ခဲကီးန့ၣ်ဒီး နဟဲန့ၣ်ဒီး ကလၢာ်ဘၣ်ဖုးတၢ်ဆၢကတီၢ်ကလီ တဲဝဲဒၣ် အဃိပလဲၤပလဲၤအီၣ်မ့ၤဃီ ပကလဲၤကွၢ်တၢ်ဂီၤမူဃီ တဲဝဲ, ယတလဲၤဘၣ်, ไม่ต้องกลัว ตอนนี้ต้องเสียความรู้สึกมาก ไม่ไป လဲၤလဲၤလဲၤ တဲဝဲဒၣ် သးဘၣ်သးကွၢ်တၢ်ဂီၤမူလၢ အတၢ်ပိာ်ခွါတဂၤ တဲဝဲဒၣ် သးတဘၣ်သးကွၢ်လၢၤဘၣ် တဲဝဲ သးဝါတနၢ်အိၣ်လၢသးကွၢ်တၢ်ဂီၤမူလၢၤဘၣ် ဝါတနၢ်လၢာ်လံ กลับบ้านไปเลย ไม่กลัวแม่ด่าเหรอ က့ၤဝံၤလၢနဒၢးန့ၣ် တဲဝဲ နတဲမုၢ်ကီး နမိၢ် နသး နပျံၤနမိၢ်ကဒူၣ်တၢ်မ့ၢ်ယၤ က့ၤဝံၤလၢနဒၢးကၢ်ဃီ တၢ်ပိာ်ခွါတဂၤတၢ်နီၣ်က့ၤအီၤ ก็ 6 โมง มันมีเวลาตั้งเหลือเฟือ ဒီးတၢ်လၢ 6 နၣ်ရံၣ်ညါအံၤ တဲဝဲဒၣ် တၢ်ဆၢကတီၢ်အိၣ်ဒံးကွီၢ်မုၢ်ကွီၢ်ပၤဒီး เวลาเหลือเฟืออะไรไม่ไปไหนทั้งนั้นน่ะ တၢ်ဆၢကတီၢ်အိၣ်ဒၣ်ဝဲကွီၢ်မုၢ်ကွီၢ်ပၤ သးတလဲၤသးတက့ၤနီတပူၤလၢၤဘၣ် โอ้ย ต้องอุตส่าห์แต่งตัวมาแล้วเนี่ย ပတိၢ်တဲဝဲဒၣ် တဲတၢ်ကန့ၣ်ဘၣ်လဲၣ် တဲဝဲ သးတီကဖူၣ်လီၤမး သးသးအံၤ သးကူသးကၤထီၣ်ကၠီညွၢ်ကလးထံၣ်ယၤ တဲဝဲ, တလီၤသူၣ်တလီၤသးနီတက့ၢ်ယၤ ตัวอะไร ดูนี่เนี่ย ดำก็ดำ อ้วนก็อ้วน နကူကၤလီၤကလဲၣ် နကွၢ်လၢကွၢ်ကသးန့ၣ် တဲဝဲဒၣ်, နဘီၣ်ဒီးနဘီၣ် နသူဒီးနသူ တဲဝဲဒၣ်, တၢ်တဘၣ်သးလၢထးဝါဒၢတဒၣ် ขายในตลาดเลย လီၤဂာ်လၢပှၤဆါအီၣ်တၢ်လၢ အဝဲဒၣ်ကျးပူၤ အဝဲယိၤမုၣ်ပှၢ်လီၤကစူၤလီၤကစဲးဒူၣ်န့ၣ် တဲဝဲ เฮ้ย พูดจาอย่างนี้ได้ไงเนี่ย တၢ်မုၣ်ဂၤတဲဝဲဒၣ်ဒီး အါနၤ ဒီးတၢ်တဲတတဲကွၢ်တၢ်ကကန့ၣ်တဂ့ၤ ကနၣ်ဘၣ်မုာ်လဲၣ် တၢ်ပိာ်မုၣ်ဂၤတဲဝဲ ทำอย่างนี้ เสียใจนะเนี่ย တၢ်သးဟးဂီၤက့ၤ เสียใจอะ ขับรถมอเตอร์ไซค์ เสียเวลาจะเถียงกันอยู่ทำไม ไปดูหนัง ไม่ไป လဲၤတဲဝဲဒၣ် လဲၤဃီပလဲၤကွၢ်တၢ်မူဃီ ဃ့ဂီၤလၢတၢ်ဆၢကတီၢ်ဃီလီၤလီၤ ညံလီၤသးကကအံၤန့ၣ် အဝဲတဂၤတဲ ယတလဲၤလၢၤဘၣ် ไปไหนก็ไปเลยไป နကလဲၤဖဲလဲၣ်နလဲၤကွံာ် တဲဝဲ ပှၤဖးဖျဲၣ်လဲၤနီၣ်က့ၤတၢ်ပိာ်မုၣ်လါယုၢ်ဂၤလဲၤလူၤယၤဘၣ်န့ၣ် โดนหลอกตลอดเลย มันหลอกทำไมวะ หลอกทำไม တဲဝဲဒၣ်နတၢ်န့ၣ်ဒုး တၢ်တဲတၢ်တနၤဒီး နလံၣ်ဝဲသးထီယုၢ်ဒီယုၢ်ဒီကပျၢၤသု, နလံၣ်သးဘၣ်မတၤဒုးလဲၣ် တဲဝဲ. ใจเย็นๆ ก่อนนะ ไม่ใจเย็นหรอก ใจเย็นๆ တဲဝဲဒၣ် မၤသးခုခု တဲဝဲ. ถ้าสมมติมายมาเจอโต้งแล้วโต้งไม่แบบไม่ตรงกับปกบ้าง มายรู้สึกยังไง နဒိလီၤကွၢ်နတၢ်လၢနသူၣ်နသးန့ၣ် တဲဝဲ, သးမ့ၢ်ဟဲအိၣ်နၤ, နမ့ၢ်ထံၣ်ဘၣ်ဖုးသးလၢတီၢ်ယုၢ်တီၢ် ပျၢ်ကလာ်ဒိၣ်တၢ်တဂ့ၤဒိၣ်တၢ်တဝါဘၣ်န့ၣ် နကဆိကမိၣ်ကကလဲၣ် ဒိလီၤကွၢ်တၢ်လၢနသးက့ၢ်. ก็อุตส่าห์มาแล้วอะ จะเสียเที่ยวทำไมอะ တဲအါတၢ်လၢတဂ့ၤ, တဲဝဲဒၣ်သးဟဲထံၣ်နၤလံ, တဲဝဲ, လၢတၢ်ဆၢကတီၢ်ခီလီၤလီၤလီၤ ပထံၣ်လိာ်သးလံ. ขับรถมาไกลมากเลยนะ ตากแดดด้วย ก็นี่ไง အဝဲတထံၣ်လီၤလီၤနၤ သးဟဲနီၣ်စဲးကဖးယံာ်ညါ တဲဝဲဒၣ်တၢ်ကိၢ်ပၠးလ့လ့လ့တၢ်န့ၣ် သးတတဲအါတၢ်နီတထံၣ်ဘၣ်. ဒီးအဝဲတၢ်ပိာ်မုၣ်တဂၤတဲဝဲဒၣ်ဒီးအံၤသု တဲဝဲဒၣ်ဒီးနတဲနကလၢတၢ်ဆၢကတီၢ်ဒီး ပကလဲၤကွၢ်တၢ်ဂီၤမူတခီ. ไม่ต้องมาอ้อนเลย อยากไปดูใครก็ไปเถอะ နဘၣ်သးလဲၤကွၢ်တၢ်ဂီၤမူလၢမတၤတဂၤလဲၣ် လဲၤကွံာ်ကၢ်ဃီ သးလဲၤတနၤလၢၤဘၣ်. ก็จะไปกับโต้งไง ဒီးသးကလဲၤတနၤ တဲဝဲဒၣ် တၢ်ပိာ်မုၣ်တဂၤန့ၣ် တဲဝဲဒၣ် จะไปกับโต้ง သးတလဲၤတနၤဘၣ် တၢ်ပိာ်ခွါတဂၤန့ၣ် တဲဝဲ. เจอพูดเสียงหวานอีก ยังไม่เรียกแม่ก็บุญแล้ว တဲဝဲဒၣ်အံၤန့ၣ် နတလိၣ်မၤဆံးလီၤ မၤဆၢထီၣ်နကလုၢ်တဂ့ၤ, သးတကိးနၤလၢမိၢ်ဘၣ်န့ၣ် ဘူၣ်ဒီးနကယၤဒံး တဲဝဲဒၣ်. ဟဲဖီၣ်ဘူးဖီၣ်တံၢ်သးနီတစဲးတဂ့ၤ တဲဝဲဒၣ်. တၢ်ပိာ်မုၣ်တဂၤအံၤ ပှၤတၢ်ကလဲၤကူးဝဲဝဲတၢ်လဲၤကွၢ်တၢ်ဂီၤမူကလ့ကလ့ဒီး หลอกลวงว่ะ ไม่ต้องมาเรียกเลย မၤဘူးသးတဂ့ၤ မၤဘူးသးတဂ့ၤ နၤန့ၣ်လံၣ်အီၣ်တၢ်တဲဝဲ. ไม่รู้จักมาเจอบล็อกเฟซแม่งเลย နီၢ်နီၢ်စဲးကဲထွဲတ့ၢ် အဝဲ ပှၤခံဂၤတၢ်ထံၣ်လိာ်သးဒီး အ story အိၣ်ဝဲဒၣ် အဝဲပှဲၤပှဲၤအံၤလီၤ. တၢ်အဃိသတးဒီးန့ၣ်ဒီး မၤတဘၣ်ဘၣ်တၢ်လၢဟီၣ်ခိၣ်အံၤတၢ် မၤသးအါမံၤအါမံၤ အဃိန့ၣ်ဒီး ယဆိကမိၣ်သးန့ၣ်ဒုး ပှၤကညီခွါလၢ အကွၢ်နီၤယတၢ်ကစီၣ် လၢအဆဲးလိာ်သးလၢပှၤပိာ်မုၣ်ဒုး အတၢ်ဝံတၢ်ကၠီၤကဒ်သိးဒီး အဝဲဒၣ် တၢ်ပိာ်ခွါတဂၤဒုးကအိၣ်တနီၤက့ၤ ယဆိကမိၣ်သး မ့တမ့ၢ်ဘၣ်ဃီန့ၣ်ဒီး ပှၤကညီမုၣ်သနာ်က့ လၢကလဲၤဆဲးလိာ်သးလၢပှၤပိာ်ခွါ ဝံၤဘျီလဲၤထံၣ်လိာ်သးဒီး တၢ်တလိၤတၢ်တဆိးဘၣ်ဒီး အကကါအံၤဒၣ်ကအိၣ်က့ၤလီၤ. အဃိန့ၣ်ဒီး မၤတဘၣ်ဘၣ် ယဆိကမိၣ်သး တၢ်ဂီၤလၢ Facebook ပူၤဒီး ပမၤညီအီၤလၢ အဝဲ မ့ၢ်မၤဂ့ၤထီၣ်ဒီး မၤညီဖဲဒိၣ်ခိၣ်ဒိၣ်ဆံးဖဲအကြၢးကကန့ၣ်မး မၤက့ၤအီၤအါတလၢတဂ့ၤ. တနီၤနီၤန့ၣ်ဒုးပှၢ်တၢၢ် ပှၤတဂၤဧၢ နထံၣ်လၢကစူးအလၢအကစၢ်ဒီးတၢ်လါတံၢ်လါတူၢ်အံၤ ပှၤတဂၤ တုၤမ့ၢ်လၢနကွၢ်လၢ Facebook ပူၤဒုး ဂ့ၤသံဝါသံကီးလၢ ဃဲၤဃဲၤဖိ မဲာ်သၣ်ဝါဝါဖိ နကွၢ်လီၤအဲၣ်လီၤကွံကိးမီထံၣ်ဖျါကစၢ်ထံၣ်အပှၤတနီၤပြူက့ၤကလာ် ဒ်သိးဒီးယသ့ၣ်ညါတနီၤန့ၣ် လဲၤဆဲးလိာ်သး အဝဲ အတတဲကျၢၤဆိပှၤပိာ်မုၣ်ဘၣ်, တနီၤနီၤတတဲကျၢၤဆိပှၤပိာ်ခွါဘၣ်, လဲၤကွၢ်ဟုၣ်ဆိဝဲလၢအဟၢန့ၣ်, ကွၢ်ကၠူၣ်ဝဲဒၣ်အၢ ဖယါသးဧၢ ပှၤတဂၤအံၤတၢ်တမ့ၢ်တၢ်ဘၣ်, ထွဲဝဲဒၣ်သုဘၣ်န့ၣ် ထံၣ်လိာ်သးလၢပှၤကညီလၢဧါ. အဃိန့ၣ် တၢ်ပိာ်ခွါတဂၤမူကီးနီၣ်ထီၣ်ဝဲဒၣ် ဆိုင်ကယ် ဒီး အဝဲပဒံဝဲဒၣ်သုဘၣ်န့ၣ် သးက block ဝဲန့ၣ် Facebook လီၤ တဲဝဲဒၣ်, သးတမၤသးတအီၣ်တနၤလၢၤဘၣ် တဲဝဲ နီၣ်ထီၣ် ဆိုင်ကယ် ထွဲဝဲဒၣ်သုဘၣ်န့ၣ်. အဝဲန့ၣ်ဒီးမ့ၢ်ဝဲဒၣ် ပှၤခံဂၤ လၢဃ့ထံၣ်လိာ်သးလၢ Facebook ပူၤဒီး အတၢ်တလိၤလိာ်သးဒီးအဝဲဒၣ် အတၢ်မုၢ်လၢ်တိာ်ပာ်ဘၣ်အဃိ သူၣ်ဘၣ်ဒိသးဘၣ်ထံးဝဲဒၣ် လီၤဆီဒၣ်တၢ်ပိာ်ခွါ က့ၤဝဲဒၣ်သုဘၣ်န့ၣ်လီၤ. မ့မ့ၢ်လၢပိာ်မုၣ်န့ၣ်ဒုး ယကွၢ် easy လီၤ တၢ်ကီတၢ်ခဲတအိၣ်ဘၣ်. အဝဲအံၤမ့ၢ်ဝဲဒၣ် video တခါ လၢဒုးကွၢ်တံာ်သကိးသ့ၣ်တဖၣ်န့ၣ်လီၤ. ထဲထဲအံၤလီၤ တၢ်ဘျုး.